ဂီၤနံၤဟါနၤလၢအဂ့ၤဒီပုၢ်ဝဲၢ် မိၢ်ပၢ်သးသမါ ပဝဲဖိခဲလၢာ် ဒုးသ့ၣ်ညါသုတၢ်ကစီၣ်ခံခါ, တၢ်ကစီၣ်တၢတခါန့ၣ်လၢ တီအူအဝ့ၢ်နီၤ, တီအူဝ့ၢ်ဒီး ပဝဲထိၣ်ဘိယံအကဝီၤဖဲန့ၣ်နီၤ, တၢ်လီၢ်န့ၣ်မ့ၢ်ဝဲဒၣ်လၢ ကညီကီၢ်စဲၣ်ဒီး အဝဲ ဒီးပကိးတၢ်အဲၣ်နၤအဆၢန့ၣ်မ့ၢ်နီၤ, ဖဲန့ၣ်အဝဲ သုးမီၤစိရိၤအကါခံခိၣ်န့ၣ် NTDF နုာ်လီၤခးဝဲဒၣ်, နုာ်လီၤခးဝဲဒၣ်ဒီးသုးမီၤစိရိၤအကါန့ၣ် ဟးဂီၤဝဲတခိၣ်နီၤ, နာ်က့ဒီး တၢ်ဘၣ်ဒိဘၣ်ထံးအီၤဒုး တအိၣ်ဘၣ်မး ခီပညီစံးန့ၣ် သုးမီၤစိရိၤဘၣ်ဒိဘၣ်ထံးတအိၣ်ဘၣ် ခီဖျိလၢ အဝဲကါဒုးဟးဂီၤမး သုးမီၤစိရိၤတၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. အဝဲမ့ၢ်တၢ်ကစီၣ်အခီၣ်ထံးတခါ, ဒီးတၢ်ကစီၣ်ခံခါတခါဃီန့ၣ် လၢစကဲၣ်တဲနီၤ မကွေးတဲနီၤ ကီၢ်ဒိၣ်ခံဘ့ၣ်န့ၣ် ခီပညီ အဝဲ လီၤတဲာ်ဆူအကျိာ်န့ၣ် သုးမီၤစိရိၤသ့ၣ်အဖၠါတီၣ် ခီပညီပတုာ်ကွံာ်ဝဲဒၣ်မး, ပတုာ်ဝဲန့ၣ်ဖဲ အဝဲလါမ့ၤ 20 သီတနံၤ ဒီးဖဲန့ၣ်ပတုာ်ဝဲတမၤလၢၤတၢ်ဘၣ်, ဒီးဖဲ 90 သီတနံၤန့ၣ် န့ၢ်ကဒီးတစဲး, နာ်က့ဒီးဖဲအသီ 30 တနံၤညါအံၤန့ၣ် အဝဲတၢ်ပတုာ်ကဒီးအီၤန့ၣ်လီၤ. ခီပညီ လီၤတဲာ်ဆူန့ၣ် တန့ၢ်နီတတီၤလၢၤဘၣ်လၢ ခီပညီ မကွေးတဲဒီး စကဲၣ်တဲကီၢ်ဒိၣ်ခံဘ့ၣ်န့ၣ်မးနီၤ, အဝဲမ့ၢ်တၢ်ကစီၣ်လၢတနံၤညါအံၤလၢ ယပာ်ဖျါန့ၣ်လီၤ. တၢ်ဘျုးဒိၣ်မး မ်ယွၤဆိၣ်ဂ့ၤသုထီဘိတက့ၢ်.